နၤလၢအဂ့ၤ ဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲးနီၤ, တနၤညါအံၤအိၣ်ဒီးတၢ်ကစီၣ်လၢ အဝဲဒၣ် လီၤသးဘၣ်ဒိတခါနီၤ, မ့ၢ်တဲတၢ်ကတိၤလၢလၢာ်လၢာ်န့ၣ်, ဘၣ်မနုၤအဃိသတးလဲၣ်န့ၣ်နီၤ, တၢ်ကစီၣ်တခါအံၤဒီးမ့ၢ်ဝဲဒၣ် လၢကရ့ၣ်နံၣ်ကီၢ်တကပၤနီၤ, တၢ်ကစီၣ်န့ၣ်ဒီးယဟံးန့ၢ်ဝဲဒၣ်လၢ AEC Asia News အဝဲကွဲးလီၤဝဲဒၣ်ဖဲတနံၤညါအံၤလီၤ, ဖဲ 29 သၢ 2024 နီၤ, ကွဲးလီၤဝဲဒၣ်ပူၤကွံာ်ကဘၣ် 5 နၣ်ရံၣ်ဘျဲၣ်ဘျဲၣ်လံနီၤ, ဖဲဖီၣ်လီၤဝဲဒၣ်တၢ်ကစီၣ် သီသီခါန့ၣ်ယထံၣ်နီၤ, ဘၣ်ဆၣ်နာ်က့ဒီးခီဖျိလၢယအိၣ်လၢတၢ်ချၢနီၤ, ယဟးထီၣ်ဟးလီၤအဃိသတး ယတတဲပျးဂုာ်ဘၣ်တံၤသကိးသ့ၣ်တဖၣ်တထံၣ်ဃီဘၣ်နီၤ. အတၢ်ကစီၣ်ခိၣ်တီန့ၣ် AEC Asia News ကွဲးဝဲဒၣ်ဒ်အံၤ, တဲဝဲဒၣ်လၢ ทหารกะเหรี่ยงยึดฐานทูซองของทหารเมียนมาไม่สำเร็จ နီၤ, တဲဝဲဒၣ်လၢကရ့ၣ်နံၣ် ထီၣ်ခးဝဲဒၣ်ပယီၤအသုးကလၢၤတဖျၢၣ်အမံၤဝဲဒၣ်လၢ ထူစီနီၤ, ဘၣ်ဆၣ်သနာ်က့ တဲဝဲဒၣ်မၤဝဲဒၣ်တန့ၢ်ဘၣ်. အခီပညီတၢ်ထီၣ်သုးကလၢၤတဘျီညါအံၤဒီး အသုဝဲ တၢ်ကဲထီၣ်ပာ်ထီတအိၣ်ဒံးဘၣ် တဲဝဲဒၣ်ကကန့ၣ်နီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါန့ၣ်နီၤ, တဲဝဲဒၣ်လၢ တၢ်တခါကဲဝဲဒၣ်တၢ်ကစီၣ်ခိၣ်တီဖီလာ်နီၤ, တဲဝဲကရ့ၣ်နံၣ်အသုးပာ်ဖှိၣ်သ့ၣ်တဖၣ်ဒ်အမ့ၢ်ဝဲ KA, KNDF ဒီး PDF သ့ၣ်တဖၣ်န့ၣ် အသုဝဲပာ်ဖှိၣ်ထီၣ်အသးန့ၣ် ကအိၣ်ဝဲဒၣ်အဂၤဘူးထီၣ်လၢအကထိညါ, အသုဝဲနုာ်လီၤခးဝဲဒၣ်ပယီၤအသုးကလၢၤတဖျၢၣ်နီၤ, အမံၤဝဲဒၣ်လၢ ထူစီသုးကလၢၤ, ဘၣ်ဆၣ်နာ်က့ဒီး တဲဝဲဒၣ်အတၢ်လဲၤခးပယီၤသုးကလၢၤတဖျၢၣ်အံၤန့ၣ်ဒီး တကဲထီၣ်ပာ်ထီဘၣ်နီၤ, ဟဲသးခီဖျိလၢပယီၤသုးသ့ၣ်တဖၣ်န့ၣ် ဒီသဒၢဃာ်ဝဲဒၣ် အသုးကလၢၤတဖျၢၣ်အံၤန့ၣ် ကျၢၤမုဆူကလာ် ဒီးတုၤလၢအဝဲဒၣ်ထီၣ်ဝဲဒၣ်တန့ၢ်ဘၣ်ဘျီန့ၣ်ဒီး ပှၤလၢအထီၣ်ခးတၢ်နီၤ ဒ်အမ့ၢ်ဝဲဒၣ် KA, KNDF ဒီး PDF သ့ၣ်တဖၣ်န့ၣ် တဲဝဲဘၣ်ဂုာ်ဝဲဒၣ်က့ၤအသုဝဲသ့ၣ်တဖၣ်အလီၢ်ခံန့ၣ်လီၤ. အဝဲန့ၣ်တၢ်ကစီၣ်န့ၣ် ကွဲးပာ်ဖျါထီၣ်ဝဲဒၣ်အခိၣ်တီဖီလာ်ဒ်န့ၣ်, အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကစီၣ်အခိၣ်တီဖီလာ်တခါနီၤ, တၢ်လၢအကဲထီၣ်သးလၢပတဆၢနၢ်ဟူဘၣ်နီၤ, ပတဆၢနၢ်ဟူဘၣ်တဲညီလိၤနီၤ, ပဆၢနၢ်ဟူလၢကအိၣ်ဒီးတၢ်မၤနၢၤ ဘၣ်ဆၣ်နာ်က့ဒီး တုၤမ့ၢ်လၢတၢ်ကဲထီၣ်သးကါအံၤဘျီဘျီဒီး ပမၤတဘၣ်ဘၣ်နီၤ, ပကဘၣ်အၢၣ်လီၤတူၢ်လိာ်န့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဖဲတနံၤညါအံၤလီၤ, ဖဲ 29 သၢ 2024 န့ၣ် ကရ့ၣ်နံၣ်အခိၣ်အနၢ်ပှၤဘၣ်မူဘၣ်ဒါ KA အခိၣ်အနၢ်သ့ၣ်တဖၣ် အဝဲပာ်ဖျါထီၣ်ဝဲဒၣ်တၢ်အိၣ်သးတၢ်ဒုးတၢ်ယၤအဂ့ၢ်အကျိၤလၢအကဲထီၣ်ဝဲဒၣ်သးလၢ ဝ့ၢ်ဖးစီနီၤ, ဖဲလါထီၣ် 23 သၢ 2024 ဖဲအပူၤကွံာ်န့ၣ် တဲဝဲဒၣ်လၢပယီၤအသုးကလၢၤထူစီတဖျၢၣ်န့ၣ် အိၣ်ဝဲဒၣ်လၢ ဝ့ၢ်ဖးစီအကလံၤကၠီၣ်တကပၤ အိၣ်ဝဲဒၣ်လၢလွဲၢ်ကီၢ်နီၤ, လၢကရ့ၣ်နံၣ်အကီၢ်ပူၤ ဖဲန့ၣ်န့ၣ် ကရ့ၣ်နံၣ်ခိၣ်နၢ်သ့ၣ်တဖၣ်ပာ်ဖျါထီၣ်ဝဲဒၣ်န့ၣ်ဒီး KA အသုး KNDF ဒီး PDF သ့ၣ်တဖၣ်ပာ်ဖှိၣ်ထီၣ်လိာ်အသးအဂၤ 800, အဂၤ 800 န့ၣ် အသုဝဲနုာ်လီၤခးဝဲဒၣ် ပယီၤသုးကလၢၤထူစီတဖျၢၣ်အံၤန့ၣ် ဖဲန့ၣ်န့ၣ်ဒီး သုးကလၢၤတဖျၢၣ်အံၤန့ၣ် အိၣ်ဝဲဒၣ် သုးနီၣ်ဂံၢ် 429, 429 န့ၣ် ခီၣ်ချ့သုးရ့ၣ်နီၣ်ဂံၢ် 429 အသုးရ့ၣ်ခိၣ်န့ၣ် ကိးဝဲဒၣ်အမံၤလၢသုးခိၣ်တ့ၣ်တဲအူ, အဝဲကဲဝဲဒၣ်သုးရ့ၣ်ခိၣ် အံးထွဲကွၢ်ထွဲဝဲဒၣ်ဖဲန့ၣ် ဝံၤဘျီန့ၣ် သုးအနီၣ်ဂံၢ် 134 အသုးခိၣ်န့ၣ် ကိးဝဲဒၣ်လၢ အူတ့ဟၣ် အဝဲကဲဝဲဒၣ်သုးခိၣ်ဖဲန့ၣ် ဝံၤဘျီန့ၣ်ဒီးသုးနီၣ်ဂံၢ် 135 အသုးခိၣ်န့ၣ် မ့ၢ်ဝဲဒၣ်လၢယၤလ့ၣ်, အဝဲဒၣ်ကဲဝဲဒၣ်သုးခိၣ်ဖဲန့ၣ်, ကရ့ၣ်နံၣ်လဲၤခးဝဲဒၣ်တဘျီညါအံၤန့ၣ်ဒီး တိဝဲဒၣ်ဒီးပယီၤအသုးရ့ၣ်သၢရ့ၣ် နမ့ၢ်အိၣ်တပူၤဃီဃီ မ့ၢ်ကလဲၤတဲတဘၣ်ဘၣ်, ယဆိကမိၣ်သးလၢကက့ၤအိၣ်ဖှိၣ်ဖဲန့ၣ်ဧါ တဲတဘၣ်ဘၣ်. တၢ်လဲၤခးတဘျီညါအံၤန့ၣ်ဒီး တၢ်ကစီၣ်တဲဝဲဒၣ်လၢထီၣ်ဝဲဒၣ်တန့ၢ်ဘၣ်, မၤဝဲဒၣ်တန့ၢ်ဘၣ်. ဟဲသးခီဖျိလၢပယီၤသုးသ့ၣ်တဖၣ်န့ၣ်ဒီး တြီဆၢဝဲဒၣ်အသုးကလၢၤတခါအံၤန့ၣ်ဒီး လၢာ်သူၣ်လၢာ်သးက့လီၤ. အဃိန့ၣ်ဒီး အဝဲဒၣ်လၢကရ့ၣ်နံၣ်သုးပာ်ဖှိၣ်သ့ၣ်တဖၣ်န့ၣ် အသုဝဲဘၣ်ဂုာ်ကဒါက့ၤအလီၢ်ခံ, အဝဲန့ၣ်မ့ၢ်ဝဲဒၣ်တၢ်ပာ်ဖျါလၢ KA အခိၣ်အနၢ်သ့ၣ်တဖၣ်, ဒီးလၢအကတၢၢ်န့ၣ်ဒီး အဝဲပာ်ဖျါက့ၤဝဲဒၣ်ဒ်အံၤ တဲဝဲဒၣ်လၢ ဆူမဲာ်ညါ တၢ်လီၢ်တတီၤအံၤ အသုဝဲသ့ၣ်တဖၣ်အိၣ်ဒီးအတၢ်တိာ်ပာ်လၢကဟဲဟူးဂဲၤဝဲဒၣ် လၢအသီတဘျီကဒီးန့ၣ်လီၤ. အဝဲန့ၣ်ဒီး KA ခိၣ်နၢ်သ့ၣ်တဖၣ်တၢ်ပာ်ဖျါ, မ့ၢ်ဝံၤဘျီန့ၣ်ဒီး ဆူမဲာ်ညါန့ၣ် အဝဲလဲၤကွၢ်ကဒီးလၢ တၢ်ဘၣ်ဒိဘၣ်ထံးတကပၤ, မ့မ့ၢ်လၢဘၣ်ဃးဒီးသုးကလၢၤတခါအံၤ ပကလဲၤကွၢ်လၢပယီၤသုးတကပၤနာ်က့ အတၢ်ပာ်ဖျါအိၣ်က့ၤနၤ, သုးခိၣ်တ့ၣ်တဲအူန့ၣ် အဝဲကဲဝဲဒၣ်ခီၣ်ချ့ 429 အခိၣ် လၢအကွၢ်ထွဲဝဲဒၣ်တၢ်လီၢ်ဖဲန့ၣ်န့ၣ် အဝဲပာ်ဖျါထီၣ်ဝဲဒၣ်ဆူအသုးခိၣ်သုးနၢ်သ့ၣ်တဖၣ် အခီပညီပှၤလဲၤခးအီၤန့ၣ်ဒုးလီၤတံၢ်လီၤ. အဝဲအတၢ်ပာ်ဖျါကဘၣ်အိၣ် ပာ်ဖျါထီၣ်ဝဲဒၣ်လၢအခိၣ်အနၢ်လၢတၢ်ဖီခိၣ်သ့ၣ်တဖၣ်န့ၣ် အအိၣ်ဒ်အံၤ, တဲဝဲဒၣ်လၢပပှၤသုးဖိလၢဘၣ်သဂၢၢ်ဒီးကရံၣ်နံၤအသုးသ့ၣ်တဖၣ်န့ၣ်ဒီး ပဘၣ်ဒိဝဲဒၣ်ဒီးမ့ၣ်ပိၢ်အက့ လၢကရံၣ်နံၤသုးပာ်ဖှိၣ်သ့ၣ်တဖၣ်န့ၣ် ဟဲတၢၤလီၤဝဲဒၣ်ဒီး drone ပဘၣ်ဒိတဘျုးဂၤ, ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီး သးနီၢ်ကစၢ် အခီပညီန့ၣ် တ့ၢ်ထဲကူန့ၣ် သးနီၢ်ကစၢ်နာ်က့ သးဘၣ်ဒိဃုာ်လၢတၢ်ဒုးတဘျီညါအံၤစ့ၢ်ကီး ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ်လၢတၢ်လီၤဘၣ်ယိၣ်တအိၣ်ဘၣ်, သးဘၣ်ဝဲဒၣ်လၢသးစု ဒ့လၢအဆွဲတကပၤ, တၢ်ဘၣ်ယိၣ်ဘၣ်ဘီတအိၣ်ဘၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးက့ၤဝဲဒၣ်လၢ အကတၢၢ်ဆူမဲာ်ညါဒ်အံၤ, တဲဝဲဒၣ်လၢသုးကလၢၤထူစီတဖျၢၣ်အံၤန့ၣ် အနီၢ်ကီၢ်န့ၣ် ကရံၣ်နံၤသုးန့ၣ် လဲၤနုာ်လီၤခးဝဲဒၣ်ခဲလၢာ်န့ၣ် သၢဘျီလံ တဲဝဲဒၣ်ဒ်န့ၣ်. တိခိၣ်တဘျီန့ၣ် ကဲထီၣ်ဝဲဒၣ်သးဖဲလါ January တနံၣ်ညါအံၤလီၤ. January 24 သီ နီၢ်ဖဲန့ၣ်န့ၣ်ဒီး အဝဲဒၣ်တၢ်ဒုးန့ၣ် ကဲထီၣ်ဝဲဒၣ်ဖဲန့ၣ်, ဝံၤဘျီန့ၣ် တဲဝဲဒၣ်ပယီၤအသုးမ့ၢ်မံ သုးခိၣ်မ့ၢ်မံန့ၣ် တုၤမ့ၢ်လၢကရံၣ်နံၤလဲၤခးဝံၤဘျီ တိခိၣ်တဘျီဖဲ January 24 သီန့ၣ် ကရံၣ်နံၤဂုၤကဒါက့ၤအလီၢ်ခံဘျီန့ၣ် လၢပယီၤသုးကပၤပာ်ဖျါဝဲဒၣ်လၢအသုဝဲသ့ၣ်တဖၣ်လဲၤဆှၣ်တၢ် လဲၤကွၢ်ဝဲဒၣ်တၢ်အိၣ်သးဝးဝးအသုးကလၢၤကပၤန့ၣ် တဲဝဲဒၣ် ဖဲန့ၣ်န့ၣ် ထံၣ်ဘၣ်ဝဲဒၣ် ကရံၣ်နံၤသုးပာ်ဖှိၣ်အကၠိၣ်န့ၣ် ခဲလၢာ် 15 ဂၤ ဟ့ၣ်လီၤကွံာ်ဝဲဒၣ် အသးလၢထံကီၢ်ဒီးပှၤကလုာ်အဂီၢ် ဒီးမၤန့ၢ်ဝဲဒၣ်ကျိယဲၢ်ခိၣ် နီၢ် ဒီးတၢ်စုကဝဲၤကျိချံပှၤသၣ် ဒီးစဲးကတိၤတၢ်သ့ၣ်တဖၣ် အဝဲန့ၣ်တိခိၣ်တဘျီ နီၢ် ကရံၣ်နံၤသုးပာ်ဖှိၣ်ဘၣ်ပာ်တ့ၢ်ကွံာ်ဝဲဒၣ်အသးသမူဖဲန့ၣ်န့ၣ် 15 ဂၤ, ခံဝီတဝီန့ၣ် ပယီၤသုးပာ်ဖျါထီၣ်ကဒီးဝဲ ကဲထီၣ်ဝဲဒၣ်အသးဖဲလါ February ထီၣ် 3 သီ နီၢ် လါ February ထီၣ် 3 သီ 2024 ဖဲန့ၣ်န့ၣ်ဒီး အဝဲလဲၤဆှၣ်ကဒီးတၢ် တိကဒီးဝဲဒၣ် ကရံၣ်နံၤအသုးပာ်ဖှိၣ်န့ၣ် ဟ့ၣ်လီၤကွံာ်အသးသမူကဒီးဖဲတၢ်ဒုးသုးကလၢၤအဝဲန့ၣ် ယဲၢ်ဂၤကဒီး ဒီးမၤန့ၢ်ဃုာ်ဝဲဒၣ် ကျိချံပှၤသၣ်တနီၤ ဒီးစဲးကတိၤတၢ်တနီၤစ့ၢ်ကီး နီၢ် ဝံၤဘျီန့ၣ်ဒီး အဝဲဒၣ် ကဲထီၣ်ကဒီးဝဲဒၣ်အသးဖဲလါ February 16 သီ တဘျီကဒီး February 16 သီန့ၣ်ဒီး အဝဲဒၣ်ပယီၤသုးပာ်ဖျါဝဲဒၣ်လၢတဲဝဲဒၣ်အသုဝဲ နီၢ် လဲၤစဲကဒီးတၢ်လီၢ် အခီပညီန့ၣ် ဂုၤကဒါက့ၤအလီၢ်ခံသၢဘျီလံ နီၢ် လဲၤထီၣ်စဲတၢ်လီၢ်န့ၣ်ဒီး တိကဒီးဝဲဒၣ် ကရံၣ်နံၤအသုးသ့ၣ်တဖၣ် ခွံဂၤ အကၠိၣ်ခွံဂၤ ဒီးမၤန့ၢ်စ့ၢ်ကီးဝဲဒၣ်ဒီးကျိချံပှၤသၣ်တနီၤ အဃိသတးဒီးန့ၣ် တဲဝဲဒၣ်ပာ်ဖှိၣ်တၢ်ဒုးလၢအပူၤကွံာ်သၢဘျီန့ၣ် နီၢ် ကရံၣ်နံၤသုးပာ်ဖှိၣ်သ့ၣ်တဖၣ် ဘၣ်ဟ့ၣ်လီၤတ့ၢ်ဝဲဒၣ်အသးသမူလၢ ထူစီအသုးကလၢၤတဖျၢၣ်အံၤန့ၣ် 37 ဂၤလံ. ဝံၤဘျီန့ၣ်ဒီး ပာ်ဖှိၣ်ဝဲဒၣ်တၢ်စုကဝဲၤ လၢပယီၤမၤန့ၢ်ကွံာ်အသုဝဲဒၣ်သ့ၣ်တဖၣ်အတၢ်န့ၣ် ကျိ 12 ခိၣ်လံန့ၣ်လီၤ. အဝဲန့ၣ်တၢ်ကစီၣ်န့ၣ် ကွဲးဖျါဝဲဒၣ်တုၤဖဲန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤန့ၣ်မ့ၢ်ဝဲဒၣ် တၢ်ဂ့ၢ်တၢ်ကျိၤ လၢအကဲထီၣ်ဝဲဒၣ်တ့ၢ်လံအသး ဘၣ်တၢ်ပာ်ဖျါဝဲဒၣ် လၢပယီၤသုးတနီၤ ဒီးဘၣ်တၢ်ပာ်ဖျါစ့ၢ်ကီးဝဲဒၣ်လၢ ကရံၣ်နံၤတကပၤစ့ၢ်ကီးတနီၤန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကစီၣ်တခါလၢပတဆၢနၢ်ဟူဘၣ် သုးကလၢၤတဖျၢၣ်အံၤန့ၣ်ဒုး ယဆိကမိၣ်သးလၢ ကရံၣ်နံၤသ့ၣ်တဖၣ်န့ၣ် ဒီးသုးပာ်ဖှိၣ်သ့ၣ်တဖၣ်န့ၣ်ဒီး အဝဲဂုာ်ကျဲးစၢးဝဲဒၣ်တပှၢ်ပှၢ်လံ နီၢ် ပူၤကွံာ်သၢဘျီလံ ဒီးဘၣ်ဟ့ၣ်လီၤတ့ၢ်အသးသမူလၢသုးကလၢၤတဖျၢၣ်အံၤန့ၣ် ပှၤနီၣ်ဂံၢ် 37 ဂၤလံ. အဃိသတးဒီးန့ၣ် ယဆိကမိၣ်သးမ့မ့ၢ်လွံၢ် round တ round န့ၣ်ဒုး ကဘၣ်ကတဲာ်ကတီၤထီၣ်သးမ့ၢ်တီၢ်တစဲးဖိ ဘၣ်မနုၤအဃိသတးလဲၣ် ပကတဲတ့ၢ်မးလၢပယီၤသုးအသုးခိၣ်သၢဂၤအံၤန့ၣ် ဒ်သိးဒီးအမံၤမ့ၢ်ကီး သုးခိၣ်တ့တဲအူတဂၤ, နီၢ် သုးခိၣ်အူတ့ဟၣ်တဂၤ, သုးခိၣ်ယၤလ့တဂၤ, တၢ်သၢဂၤန့ၣ်ဒ်ယဆိကမိၣ်သးလၢ အသုးခိၣ်သုးနၢ် မ့ၢ် online ကစံးထီၣ်ပတြၢၤအီၤနးတချုးလီၤ. နီၢ် လၢအသုဝဲသ့ၣ်တဖၣ်န့ၣ် ဒုးတၢ်လၢတၢ်သူၣ်အ့ၣ်တဲာ်သးအ့ၣ်တဲာ်လီၤ. အိၣ်တ့ၢ်လၢပှၤကဆူးတစဲးတမှဲးသနာ်က့ နီၢ် တဟ့ၣ်အဃၣ်ဘၣ်. အဃိသတးဒီးန့ၣ်ဒီး ပဆၢမုၢ်လၢ် နီၢ် လၢအသုဝဲသ့ၣ်တဖၣ်န့ၣ်ဒီး ကထံၣ်လိာ်သးဒီးနၤရးခိၣ်မ့ၢ်ချ့ နီၢ် ဘၣ်မနုၤအဃိသတးလဲၣ် အအိၣ်နာ်က့န့ၣ် ယဆိကမိၣ်သးတမ့ၢ်လၢမ့ၢ်ပှၤဂ့ၤပှၤဝါဘၣ်. နီၢ် နမၤန့ၢ်ပှၤအၢပှၤသီတၢ်ဖံးတၢ်မၤကဲန့ၣ် တၢ်အိၣ်မူတမ့ၢ်လၢအကလဲၤထီၣ်လဲၤထီဘၣ်. နီၢ် နသု ခိၣ်ဖးလၢအကြၢးဘၣ်ကတၢၢ်န့ၣ် မ့ၢ်ဒၣ်အဝဲဒၣ် အဝဲတၢ်သံအဖီကွီၤဝံၤဘျီန့ၣ်ဒီး ကၠူဃာ်သံတဖျၢၣ်ပှဲၤန့ၣ်လီၤ. နီၢ် တၢ်လၢအကြၢးဘၣ်ဒီးသုနအိၣ်ဒၣ်ဝဲန့ၣ်လီၤ. အဃိန့ၣ်ဒီး ပဆၢဂ့ၤဆၢဝါဘၣ်က့ၤ ကရံၣ်နံၣ်အသုးသ့ၣ်တဖၣ် သုးပာ်ဖှိၣ်သ့ၣ်တဖၣ်န့ၣ်ဒီး မ်အသုဝဲသ့ၣ်တဖၣ် သုတလီၤဘှံးလီၤတီၤတဂ့ၤ, တၢ်ထံတၢ်တီအကစၢ်ယွၤ လၢသုနာ်အီၤသ့ၣ်တဖၣ်တဂၤလၢ်လၢ်န့ၣ်ဒီး ကဟ့ၣ်သုလၢတၢ်မၤနၢၤ လၢပယီၤသုးကလၢၤထူစီတဖျၢၣ်အံၤအဖီခိၣ် လၢအဆိအချ့တက့ၢ်. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ် လၢဘၣ်တၢ်ကွဲးဃာ်ဝဲဒၣ် လၢ AEC ASEAN News န့ၣ်လီၤ. တၢ်တခါန့ၣ်လၢ အဝဲဒၣ်တၢ်ကစီၣ်လၢအဂုၤအဂၤဒုးပာ်ဖျါထီၣ်ဝဲဒၣ်ဒ်လဲၣ်ဒီးယတဲတဘၣ်ဘၣ်, မ့မ့ၢ်လၢ AEC ASEAN News န့ၣ်ဒီးပာ်ဖျါထီၣ်ဝဲဒၣ် ဒ်သိးဒီးယတဲပၠးဂုာ်သုအံၤန့ၣ်လီၤ. မ့ၢ်ဘၣ်မ့ၢ်ကမၣ်တပျံၤသးတစဲးတမှဲၤဒုးတဲတဘၣ်ဘၣ်, မ့ၢ်တပျံၤသးဒီးဘၣ်ဃ့ဝံသးစူၤလီၤ. ဒ်သိးဒီးတၢ်ကစီၣ်ကွဲးဖျါဝဲဒၣ်အသိးဒီး ယတဲဖျါကကန့ၣ်န့ၣ်လီၤ. အနီၢ်ကီၢ်န့ၣ်ဒုးယတအဲၣ်ဒိးပာ်ဖျါဘၣ်ဃးဒီးအဝဲဒၣ် ဒီပုၢ်ဒီဝဲၢ်ကရံၣ်နံၣ် သိၣ်ဒူသ့ၣ်တဖၣ် အတၢ်ဟးဂူာ်ဟးဂီၤ အတၢ်ဘၣ်ဒိဘၣ်ထံး အတၢ်ဟ့ၣ်လီၤကွံာ်အသးဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး ဒ်အမ့ၢ်ဝဲဒၣ်တၢ်ကစီၣ်အသိးန့ၣ်ဒီး ယတဲပၠးညီ ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်လိၤလိၤဘျၢဘျၢန့ၣ်လီၤ. ကဲ, တဘၣ်တၢ်နီတမံၤဘၣ်. လွံၢ်ဝီတဝီ မ့ၢ်စးထီၣ်နာ်က့ ပကကတဲာ်ကတီၤပသးဂ့ၤန့ၢ်ဒံးအလီၢ်ဒံး, ပကရဲၣ်လီၤကျဲၤလီၤဖျဲးလီၤလၢအဂ့ၤကတၢၢ်ဒိၣ်န့ၢ်အလီၢ်ဒံး, ယဆိကမိၣ်သးလၢ တမ့ၢ်တၢ်ကီတၢ်ခဲဘၣ် တၢ်တခါန့ၣ်လီၤ. မုၢ်တနံၤ ပကထံၣ်ဘၣ်တၢ်မၤနၢၤ ပကအိၣ်ဒီးတၢ်မၤနၢၤလၢထူစီအသုးကလၢၤဖီခိၣ်တဖျၢၣ်အံၤ သပှၢ်ကတၢၢ်န့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.